ဆၢအကျါအံၤကိးဂၤဒဲးလီၤ. 2025 နံၣ် လါဖ့ၤဘြူၤအ့ရံၤ 7 သီ မုၢ်ကနံၤယီၤ ယကျါသံအံၤဘၣ် နသ့ၣ်စပြၢနီၣ်ဘိ လါစနဝါရံၤ လါကဘ့ၣ်ဖၢ လၢ KNU ပၢဆှၢလီၤဝဲပၢ စဒိးစံးအကဲဝ့ၢ် အဘျၢ 44 ဘျၢဂၤ သုးခီစၣ်သံ 160 ဘျဲၣ်နီၣ်ဂၤ ဖျိစူးစၢဖှိၣ်ကီၢ် KNU, KNU ပၢဆှၢလီၤဝဲမွဲ ဒူသထူၣ်ခရံာ်, တအူခရံာ်, ချၢၣ်လၢထူၣ်ခရံာ်, ဘ့ထဝဲၢ်ခရံာ်, ဖၣ်ပူၣ်ခရံာ်, ဒူပျဲၢ်ယၤခရံာ်ဒီး ထအၣ်ခရံာ်ဘၣ် အီၤလၢဖျိစူးစၢစဖီဖျ့ဂဲၤသိး KNLA ဖျိစူးစပဒၢးစၢဂဲၤသိး KNDO ကဲခိၣ်ကဲနၢ်စူးကီၢ်သိးဒီး သုးခီစၣ်အကျါ စဒိးစံးအကဲဝ့ၢ်ကၢ်ဂီၤ လါစနဝါရံၤ လါကဘ့ၣ်ဖၢ သုးခီစၣ်သုးပူၤ 161 ဂၤ ဘၣ်ထဲးသံဂီၤ 166 ဂၤ ဘၣ်ထဲးဘၣ်နဲၣ်ကၢ်နီၣ်အကၠီ လၢ KNU လၢဝဲဘၣ် R2K နီၣ် စူးခိၣ်တၢ်သုးဂဲၤစပြၢသိးပသ့ၣ်ယၤဘၣ်နီၣ်လီၤ. 2025 နံၣ် စဲးထၢၣ်လၢလါစနဝါရံၤ 1 သီ ထီၣ်စိလၢလါဖ့ၤဘြူၤအ့ရံၤ 31 သီနီၣ် KNLA ဒီးသုးခီစၣ်အကျါ စဒိးဖးဒိၣ်ကဲအဘျၢ 44 ဘျၢဂီၤ သုးခီစၣ်နီၣ် ဃုာ်ဒီးမၤစၢၤ ခွဲခါစၢ်ကဘၢယူၤအဘျၢ 41 ဘျၢနီၣ်လၢကဘၣ် drone စဒိးစခါ စူဝဲဃုာ်ဒီးစဒိးစခါလၢဖး ဃုလၢ်လၢဝဲပူၤ ယ့ၣ်လၢဖးအပၢ် ဂုၤဂၤအလုၢ်ခၢၣ်ဖး ရှါထၢၣ်ဂံၢ်ထီၣ်ဘၣ်ကိးနံၤဒီးအကၠီပသ့ၣ်ယၤဘၣ်နီၣ်လီၤ. သုးခီစၣ်ခွဲခါစၢ်ယီၤအကၠီတၢ် ခမရ 15 ဂၤဘၣ်ထဲးသံ 47 ဂၤဘၣ်ထဲးဘၣ်နဲၣ်ကၢ်ဂီၤ စမၤလိာ်ကၠီ စဘိၣ်စဘၣ်စသၢၣ်စဒီလၢဖး ဃုဂ့ၢ်အပၢ် စသၢၣ်စဒီ 46 ဖျိ ဂၤဂီၤဘၣ်ထဲးဒဲးအကၠီပသ့ၣ်ယၤဘၣ်နီၣ်လီၤ. အီၤလၢဖျိစူးစဖီဖျ့ဂဲၤသိး KNLA ဖျိစူးစပဒၢးစၢဂဲၤသိး KNDO ကဲခိၣ်ကဲနၢ်စူးကီၢ်သိးဒီး သုးခီစၣ်ကျါ စဒိးစံးအကဲစၢဂီၤလၢခဲနီၣ် သုးခီစၣ်အပဆှၢလၢဖးနီၣ် ဂဲၤခွဲးလၢစူဝဲအီၤဒ်နီၣ်လီၤ. ဂဲၤခွဲးလၢစူဝဲစၢ်လၢဖးနီၣ်ဘိ ဒူသထူၣ်ခရံာ်ဘၣ် 1 ဂၤ, မူတြီၢ်ခရံာ်ဘၣ် 17 ဂၤ, ဒူပျဲၢ်ယၤခရံာ်ဘၣ် 18 ဂၤ, ထအၣ်ခရံာ်ဘၣ်အဂၤ 10, ထၢလိာ် 46 ဂၤနီၣ်အကၠီပသ့ၣ်ယၤဘၣ်နီၣ်လီၤ. ထီၣ်ကိးနီၣ် လါစနဝါရံၤလါနီၣ်ဘိ အီၤလၢဖၣ်ပူၣ်ခရံာ်သုးခီစၣ်သုးလၢမွဲ ကတဲထံသုးလၢယီၤ လါစနဝါရံၤ 22 သီနီၣ် KNLA ဒီးစူးကီၢ်သိးသ့ၣ် မၤန့ၢ်ဝဲဒဲးအကၠီနီၣ်လီၤ. မွဲ KNU ပၢဆှၢလၢဝဲဘၣ် 2024 နံၣ်ကန့ၢ်အဖၢ သုးခီစၣ်န့ၣ် KNLA ကျါ စဒိးစံးယၤအဃိအစဲးထၢအလိၤ 3229 ဘျၢကဲစၢ်ဝဲအကၠီ လါစနဝါရံၤ 24 သီနီၣ် KNU ဘိးဘၣ်သ့ၣ်ယၤသိးပသ့ၣ်ယၤဘၣ်နီၣ်လီၤ.